ကစၢ်ယွၤလၢအပာ်ဖှိၣ်ဒံးယၤဒီးသူယၤလၢအလၤကပီၤအပူၤန့ၣ်လီၤ. ယစံးဘၣ်စ့ၢ်ကီးပှၤလၢအရဲၣ်လီၤတၢ် လၢဟ့ၣ်ယၤတၢ်ခွဲးတၢ်ယာ်လၢယကဆၢထၢၣ်ဘၣ်လၢပှၤယွၤပဂီၢ်မုၢ်ခဲလၢာ်အမဲာ်ညါ လၢယကစံးကတိၤဘၣ်ယွၤကလုၢ်ကထါအဃိ ယစံးဘျုးက့ၤအီၤန့ၣ်လီၤ. အဆိ စူၤအပူၤန့ၣ်လီၤ. ပိာ်မုၣ်ပိာ်ခွါအတၢ်ကတိၤစံးဝဲလၢ ဒီပုၢ်ဝဲၢ်စီၤဟံးမ့ၢ်ကျၢၤ မူခိၣ်လီၤပှီၢ်ဆီၣ်ထီၣ်နၢၤ အခီပညီမ့ၢ်တၢ်ဃူတၢ်ဖိးတၢ်သးလီၤပလိာ်. ကွၢ်ကွၢ်, နစီၤပၤဟဲဆူနအိၣ်လီၤ. တီဝဲလိၤဝဲဒီးအုၣ်က့ၤခီၣ်က့ၤတၢ်လီၤ. အသူၣ်စူၤသးစူၤဒီးဒိးကသ့ၣ်ယီၤ, ကသ့ၣ်ယီၤအသးစၢ်ဒၣ်လဲာ်, ကသ့ၣ်ယီၤမိၢ်အဖိလီၤ. တနံၤအံၤ ပတၢ်ကစီၣ်မ့ၢ်ဝဲ အခိၣ်တီမ့ၢ်ဝဲ ထီလၢအမုၢ်နံၤ, ဒိးသူသးကသ့ၣ်ယီၤဖိ, ခရံာ်အဲၣ်ဒိးသးစၢ်မၤလိ, ကသ့ၣ်ယီၤဖိတၢ်ပနီၣ် သးစၢ်ကိးဂၤကူသိးထီၣ်. တၢ်ကတိၤလၢညါ, ထီလၢအမုၢ်နံၤအံၤ ဘၣ်တၢ်မၤအီၤဒ်တၢ်သ့ၣ်နီၣ်ကစၢ်ခရံာ်အတၢ်ဟဲနုာ်ဆူဝ့ၢ်ယရူၤၡလ့ၣ်လၢခံကတၢၢ်တဘျီအသိးန့ၣ်လီၤ. ဒ်န့ၣ်အသိး တၢ်ကိးစ့ၢ်ကီးအီၤလၢဟိၤစဲနၤလီၤ. ဒီးဘၣ်တၢ်စးထီၣ်မၤအီၤဖဲ ခးနၤ 400 လၢယရူၤၡလ့ၣ်တၢ်အိၣ်ဖှိၣ်တဖၣ်န့ၣ်လီၤ. ဖဲန့ၣ်ထီလၢဒီးဆူပလိအဒ့တဖၣ် ဘၣ်တၢ်စူးကါအီၤဒ်တၢ်မၤနၢၤအတၢ်ပနီၣ်အသိးန့ၣ်လီၤ. တၢ်အံၤဒုးသ့ၣ်နီၣ်ထီၣ်ပှၤလၢကစၢ်ခရံာ်ကဟဲကဒီးခံဘျီတဘျီအဂီၢ်, ကဟဲဝဲဒ်တၢ်လၤကပီၤအစီၤပၤ လၢကစံၣ်ညီၣ်ပၢတၢ်အဂီၢ်လီၤ. တချုးအလဲၤနုာ်ဆူယရူၤၡလ့ၣ်န့ၣ် ကစၢ်ခရံာ်ဒီးအပျဲၢ်အဘီၣ်တဖၣ်ဟဲလီၤလၢကစၢၢ်သ့ၣ်စၤယံၤဒီး ဆူသဝီဘ့းသဖၤက့ၤ, ဒီးမ့ၢ်တၢ်လၢအမၤလၢပှဲၤဝံၤအတၢ်စံးဘၣ်ဖဲ စကၤရယၤ အဆၢဒိၣ် 9 အဆၢဖိ 9 စံးဝဲ, စံယိၣ်အဖိမုၣ်သ့ၣ်ဧၢ, သူၣ်ဖှံသးညီဒိၣ်ဒိၣ်ကလဲာ်တက့ၢ်. ယရူၤၡလ့ၣ်အဖိမုၣ်ဧၢ, ကိးပသူထီၣ်တက့ၢ်. ကွၢ်ကွၢ်, နစီၤပၤဟဲဆူနအိၣ်လီၤ. တီဝဲလိၤဝဲဒီးအုၣ်က့ၤခီၣ်က့ၤတၢ်လီၤ. အသူၣ်စူၤသးစူၤဒီးဒိးကသ့ၣ်ယီၤ, ကသ့ၣ်ယီၤအသးစၢ်ဒၣ်လဲာ်, ကသ့ၣ်ယီၤမိၢ်အဖိလီၤ. တၢ်စံးဝဲလၢတချုးဘူၣ်လဲၤကပၤတနွံန့ၣ် ဝ့ၢ်ယရူၤၡလ့ၣ်ပှဲၤမးဒီးပှၤဂီၢ်မုၢ်န့ၣ်လီၤ. မ့ၢ်လၢပှၤယူဒၤဖိအထူးသနူအဃိ, ကယဲၢ်ပှၤပိာ်ခွါလၢအဒိၣ်တုာ်ခိၣ်ပှဲၤလၢအအိၣ်လၢအမံၤလး 20 အဘၢၣ်ကဝီၤအပူၤ ကဘၣ်ဟဲက့ၤမၤဘူၣ်လဲၤကပၤ. ကစၢ်ခရံာ်စ့ၢ်ကီးမ့ၢ်ပှၤယူဒၤဖိအဃိ ဟဲက့ၤဝဲလၢဘူၣ်လဲၤကပၤအဂီၢ်လီၤ. လဲၤဒိးကသ့ၣ်ယီၤလၢတဘၣ်တၢ်ဒိးအီၤနီတဘျီအံၤ ဘၣ်တၢ်သူအီၤလၢတၢ်ဘူၣ်တၢ်ဘါအဂီၢ်န့ၣ်လီၤ. လၢအပူၤကွံာ်အနံၣ်တဖၣ်န့ၣ် ပသ့ၣ်ညါသ့လၢကသ့ၣ်ယီၤမၤ ပှၤကညီအတၢ်အါမးန့ၣ်လီၤ. အဃိသတးဒီး တနွံအံၤ ဒ်အမ့ၢ်ထီလၢအမုၢ်နံၤအသိး ယဃုထၢထီၣ်တၢ်ဂ့ၢ်လၢအမ့ၢ် ဒိးသူသးကသ့ၣ်ယီၤဖိ, ခရံာ်အဲၣ်ဒိးသးစၢ်မၤလိ, ကသ့ၣ်ယီၤဖိတၢ်ပနီၣ် သးစၢ်ကိးဂၤကူသိးထီၣ်န့ၣ်လီၤ. တၢ်မၤလိတၢ, တၢ်ဆီၣ်လီၤသး. ဖဲယိၤဟၣ်အဆၢဒိၣ် 13 အဆၢဖိ 2 တုၤလၢ 17 ပာ်ဖျါဝဲလၢ တချုးဘူၣ်လဲၤကပၤဘၣ်န့ၣ် ကစၢ်ခရံာ်သ့ၣ်ညါဝဲလၢကက့ၤဆူအပၢ်အအိၣ်န့ၣ် အနၣ်ရံၣ်ဘၣ်လံအဃိ အဲၣ်ဒိးအီၣ်သကိးတၢ်ဒီးအပျဲၢ်တဖၣ်လၢခံကတၢၢ်န့ၣ်လီၤ. ဖဲဝ့ၢ်ယရူၤၡလ့ၣ်ဒၢးထီၣ်ထီဖးဒိၣ်အပူၤ အိၣ်ဒၣ်ထဲကစၢ်ခရံာ်ဒီးအပျဲၢ်အဘီၣ် 12 ဂၤလီၤ. အပျဲၢ်တဖၣ်ကဆီၣ်လီၤသးဒီး ကသ့ပှၤအခီၣ်န့ၣ် အသးတအိၣ်ဘၣ်နီတဂၤဘၣ်. ဖဲန့ၣ်ကစၢ်ခရံာ်ဂဲၤဆၢထၢၣ်ဒီး ကံၣ်တူာ်ထီၣ်အယီၢ်ဒ့ဒီးတၢ်ဝါလူလီၤထံလၢသရၣ်ပူၤ, ဒီးသ့ဝဲအပျဲၢ်တဖၣ်အခီၣ် တဂၤဘၣ်တဂၤဝံၤ, ဒီးထွါကွံာ်ဝဲလၢတၢ်ဝါန့ၣ်လီၤ. ဖဲယိၤဟၣ်အဆၢဒိၣ် 13 အဆၢဖိ 14, ကစၢ်ခရံာ်စံးဝဲ, သုသရၣ်ဒီးသုကစၢ်ယွၤအံၤ, ယမ့ၢ်သ့ကွံာ်သုခီၣ်ဒီး သုဂ့ၤသ့ကွံာ်လိာ်သုခီၣ်သကိးသကိးလီၤ. ပိာ်မုၣ်ပိာ်ခွါအတၢ်ကတိၤစံးဝဲ, ပှၤမ့ၢ်ကတိၤဆၢထၢၣ်ကတိၤဆ့ၣ်နီၤ, ပှၤမ့ၢ်ကတိၤဆ့ၣ်နီၤကတိၤမံနီၤ, ပှၤမ့ၢ်ကတိၤမံနီၤဟးဖျဲးကွံာ်တက့ၢ်. အခီပညီမ့ၢ်ဝဲ, တဘျီဘျီပဘၣ်ဂ့ၢ်လိာ်တၢ်ဒီးပှၤဂၤ, မ့တမ့ၢ်ပတံၤသကိးလၢတၢ်ဂ့ၢ်တမံၤမံၤလီၤ. ပှၤသးပှၢ်သိၣ်ဖိသိၣ်လံၤလၢပကဘၣ်ဆီၣ်လီၤပသးအဃိ ပတဃၣ်ဘၣ်, ပဆီၣ်လီၤပသးအဃိ ပမၤန့ၢ်ဒီပုၢ်ဝဲၢ်အသး, အိၣ်ဖျါလၢပဃၣ်ဘၣ်ဆၣ် တၢ်ဆီၣ်လီၤပသးန့ၣ်မ့ၢ်အါဘျီမၤနၢၤတၢ်, ဒီးအိၣ်ဖျါက့ၤလၢခံကတၢၢ်န့ၣ်လီၤ. ပှၤသးပှၢ်စံးဝဲ သ့ၣ်ဖူမ့ၢ်လီၤတဲာ်ဒိးပှၤန့ၣ် ပသံသ့, ပှၤကညီအတၢ်ကတိၤဘၣ်ပှၤန့ၣ် ပတသံဘၣ်. အဃိသတးဒီး ပဆီၣ်လီၤပသးန့ၣ် ပတသံဘၣ်. တၢ်တဲဘၣ်ဃးဒီးခရံာ်ဖိအ college ကၠိတဖျၢၣ် လၢဘၣ်ကွၢ်ဆၢၣ်မဲာ်ဒီးကျိၣ်စ့အဂ့ၢ်, မ့ၢ်ကၠိတဖျၢၣ်လၢပှၤမၤလိတၢ်ဖိအိၣ်ဒီးမံၤဂ့ၤသၣ်ဂ့ၤ, ဖျိထီၣ်အိၣ်ဒီးတၢ်လၤကပီၤဂ့ၤန့ၢ်ကၠိအဂၤန့ၣ်လီၤ. ဒီးစံးဝဲပှၤကဲဒိၣ်ကဲပှၢ်တဂၤ ဟဲဟးဆူကၠိအံၤဒီး လၢကၠိကရၢကပၤ ထံၣ်ဝဲလၢပှၤသးပှၢ်ခိၣ်ဝါကူသိး ဒီးပှၤမၤတၢ်ဖိအကူအသိး, ဒီးဖှူဝဲဒၣ်ကရၢလီၤ. ဒီးပှၤကဲဒိၣ်အံၤသံကွၢ်အီၤလၢ မ့ၢ်ယထံၣ်လိာ်ယသးဒီးကၠိခိၣ်န့ၣ် ကသ့အဆၢကတီၢ်ဖဲလဲၣ်. ဒီးသးပှၢ်အံၤစံးအီၤလၢ မုၢ်ထူၣ်အကတီၢ်န့ၣ်နထံၣ်အီၤကသ့လီၤ. တုၤမုၢ်ထူၣ်အဆၢကတီၢ်ဘၣ်ဒီး ပှၤကဲဒိၣ်အံၤဟဲဒိးတကျိၤပဲတြီဒီးထံၣ်ဝဲလၢ သးပှၢ်ခိၣ်ဝါလၢအဖှူကရၢဟဲအိးထီၣ်န့ၢ်အီၤပဲတြီဒီး ကိးနုာ်အီၤဆူဟံၣ်ပူၤ, ဒီးအိၣ်သကိးကတိၤသကိးတၢ်ဂ့ၢ်အါမံၤ, ဒီးကွဲအီၣ်ဝဲမုၢ်ဆါအတၢ်အီၣ်, ဒီးတူၢ်လိာ်အီၤဒီးအီၣ်သကိးတၢ်အဖၢမုၢ်န့ၣ်, ပှၤကဲဒိၣ်အံၤသံကွၢ်အီၤ ဘၣ်ဃးဒီးကျိၣ်စ့အဂ့ၢ်လၢကၠိအဂီၢ်, ဒီးတဲကၠိခိၣ်သးပှၢ်အံၤ လၢသးက့ၤတုၤဒီးကဆှၢန့ၢ်အီၤလၢတၢ်ဟ့ၣ်တနီၤလၢကၠိအဂီၢ်န့ၣ်လီၤ. ပူၤကွံာ်ခံသီဒီးလံာ်ဒၢဟဲတုၤ, လၢလံာ်ဒၢပူၤအိၣ်ဒီးလံာ်က့တဘ့ၣ်လၢအလီၤလၢစ့ $5,000,000 န့ၣ်လီၤ. မ့ၢ်လၢကၠိခိၣ်အံၤအိၣ်ဒီးတၢ်ဆီၣ်လီၤသး လၢအကကၢၣ်ကီၣ်ဒီးတၢ်လီၢ်တၢ်လၤလၢအမ့ၢ်ပှၤပၢကၠိ, ဒီးတပာ်အသးထီၣ်ထီဘၣ်, ကူသိးထီၣ်ပှၤမၤတၢ်ဖိအကူအသိး, ဒီးမၤတၢ်မၤဂ့ၤဂ့ၤကလဲာ်အဃိ အတၢ်ကီတၢ်ခဲတဖၣ်ဘၣ်တၢ်မၤပှဲၤထီၣ်က့ၤအီၤ ခီဖျိတၢ်အိၣ်မူလၢအဂ့ၤဝဲအကြၢးဝဲဒီးအလီၢ်အလၤန့ၣ်လီၤ. ကတိၤဒိ အဆၢဒိၣ် 15 အဆၢဖိ 33, ဒီးတၢ်ဆီၣ်လီၤအသးန့ၣ် အိၣ်ဆိးန့ၢ်တၢ်လၤကပီၤတက့ၢ်လီၤ. တၢ်ဆီၣ်လီၤသးမ့ၢ်ပှၤခရံာ်ဖိခဲလၢာ်အတၢ်ပနီၣ်လီၤ. ပကစၢ်သးဘိယ့ၣ်ၡူးခရံာ်ဆှၢပှၤလၢတၢ်ဆီၣ်လီၤအသးပူၤလီၤ. ဒ်အဝဲတဲဝဲအသိး, အိၣ်မူဝဲမၤထွဲဝဲဒၣ်န့ၣ်လီၤ. ပထံၣ်န့ၢ်တၢ်ဆီၣ်လီၤသးလၢလၢပှဲၤပှဲၤလၢကစၢ်ခရံာ်အတၢ်အိၣ်မူအပူၤန့ၣ်လီၤ. ဒ်အဝဲပာ်လီၤဝဲတၢ်အဒိၣ်အတဲာ်အသိး, မုၢ်လၢ်ဝဲလၢပကအိၣ်မူဒီးမၤထွဲအခံန့ၣ်လီၤ. ယိၤဟၣ်အဆၢဒိၣ် 13 အဆၢဖိ 14 တုၤလၢ 15, ပှၤလၢအပာ်ထီၣ်ထီအသးန့ၣ် ကဲထီၣ်ပှၤအဂ့ၤတသ့ဘၣ်. ပှၤကွဲးလံာ် Sanders ပာ်ဖျါဝဲဒၣ်လၢ တၢ်ဆီၣ်လီၤသးမ့ၢ်တၢ်ပနီၣ်လၢပှၤလၢကစၢ်ယွၤသူအီၤသ့န့ၣ်လီၤ. အဃိသတးဒီး ဒ်သိးကစၢ်ယွၤသူပှၤကသ့အဂီၢ် ပကဘၣ်အိၣ်ဒီးတၢ်ဆီၣ်လီၤသးန့ၣ်လီၤ. တၢ်မၤလိခံ, တၢ်သူၣ်စူၤသးစူၤ. ကွၢ်ကွၢ်, နစီၤပၤဟဲဆူနအိၣ်အသူၣ်စူၤအသးစူၤ, ဒီးဒိးကသ့ၣ်ယီၤ, ကသ့ၣ်ယီၤအသးစၢ်ဒၣ်လဲာ် ကသ့ၣ်ယီၤအဖိလီၤ. ကစၢ်ကလဲၤနုာ်ဆူယရူၤၡလ့ၣ်တဘျီအံၤ တလဲၤဒိးဝဲကသ့ၣ်ဘၣ်. တမ့ၢ်လၢကလဲၤဒုးတၢ်အဂီၢ်ဒီး သူတၢ်စုဆူၣ်ခီၣ်တကးအဂီၢ်န့ၣ်ဘၣ်. ဃုထၢဒိးဝဲကသ့ၣ်ယီၤသးစၢ်ဖိအံၤ မ့ၢ်တၢ်ပနီၣ်ပာ်ဖျါထီၣ်တၢ်သးစူၤ, တၢ်ဆီၣ်လီၤသး, တၢ်လီၤဂာ်ဒီးစီၤပၤန့ၣ်လီၤ. ပမှံပပှၢ်အတၢ်ကတိၤစံးဝဲ, တၢ်သူၣ်စူၤသးနွံန့ၣ် မၤန့ၢ်ဘုဖီပျီထီ. အခီပညီမ့ၢ်ဝဲလၢပထံမ့ၢ်ဂ့ၤ, ကစၢၢ်ခိၣ်မ့ၢ်ဂ့ၤ, ပှၤမၤဘုမၤဟု, ပှၤဒၢနုာ်လၢဘုဖီပူၤ, ပှၤဘှီလီၤစီဘုဖီ, ပှၤမၤဘုမ့ၢ်စှၤ, ဘုဖီခီၣ်ဖုၣ်အပျီဖုၣ်, ပှၤမၤမ့ၢ်န့ၢ်အါ ဘုဖီဒိၣ်, ဘုဖီအပျီထီန့ၣ်လီၤ. အဃိအဲၣ်ဒိးစံးဝဲလၢ ပှၤလၢအသူၣ်စူၤအသးစူၤတဖၣ်န့ၣ် မၤန့ၢ်ဘုအါ, ပှၤလၢတမၤဘုမၤဟုတဖၣ်န့ၣ် မၤန့ၢ်တၢ်ဟ့ၣ်တၢ်လၤကပီၤအါ. တၢ်လၤကပီၤအံၤ တၢ်ပာ်ထီၣ်ထီအီၤအဃိ, ပှၤသးပှၢ်ကတိၤစံးဝဲလၢ မၤန့ၢ်ဘုဖီအပျီထီန့ၣ်လီၤ. ကတိၤဒိ အဆၢဒိၣ် 22 အဆၢဖိ 4, တၢ်သူၣ်စူၤသးစူၤဒီးတၢ်ပျံၤယွၤန့ၣ် အကတၢၢ်မ့ၢ်တၢ်ထူးတၢ်တီၤ တၢ်လၤကပီၤ ဒီးတၢ်မူန့ၣ်လီၤ. တၢ်မၤလိသၢ, တၢ်ဃူတၢ်ဖိး. ဖဲသုသ့န့ၣ် မ့ၢ်သ့ဒီး အိၣ်ဃူအိၣ်ဖိးလိာ်သုသးဒီးပှၤကိးဂၤဒဲးတက့ၢ်. ရိမ့ၤ အဆၢဒိၣ် 12 အဆၢဖိ 18. ယပာ်လီၤတဲာ်တၢ်ဃူတၢ်ဖိးဒီးသု, ယတၢ်ဃူတၢ်ဖိးန့ၣ် ယဟ့ၣ်လီၤသုလီၤ. ယိၤဟၣ်အဆၢဒိၣ် 14 အဆၢဖိ 27. တၢ်ကတိၤအံၤမ့ၢ်ပကစၢ်ခရံာ်သးဘိတဲတ့ၢ်ပှၤအဃိ, ပကကွၢ်ထီၣ်တၢ်ဆူယွၤအအိၣ်ဒီး မုၢ်လၢ်တၢ်လၢယွၤနၤယွၤလီၤတံၢ်လီၤဆဲး, ဒီးမ်ပသုတကဒံကဒါကွံာ်လၢတၢ်ဂၤအဖီခိၣ်တဂ့ၤ. ပကပျဲယွၤအသးစီဆှံ ပၢဒီးပၢၤပှၤမူဒ်အတၢ်နဲၣ်ပကျဲ, ဒီးပကဒိးန့ၢ်ဘၣ်သးအတၢ်ဃူတၢ်ဖိးလၢပတၢ်အိၣ်မူအပူၤန့ၣ်လီၤ. 1 ပ့းတရူး အဆၢဒိၣ် 3 အဆၢဖိ 11, မ်အဃုတၢ်ဃူတၢ်ဖိး, ဒီးလူၤအီၤတက့ၢ်. အ့းဖ့းစူး အဆၢဒိၣ် 4 အဆၢဖိ 3, ဂုာ်ဟံးဃာ်သုသးတဖျၢၣ်ဃီလၢတၢ်ဃူတၢ်ဖိးအကစၢ်, ဂုာ်ဟံးဃာ်သုသးတဖျၢၣ်ဃီလၢတၢ်ဃူတၢ်ဖိးအတၢ်စၢဃာ်အပူၤတက့ၢ်. တၢ်အံၤပာ်ဖျါထီၣ်ဝဲစီၤပီလူးတဲပှၤအ့းဖ့းစူးဖိတဖၣ်လၢ ကျဲးစၢးဟံးဃာ်တၢ်ဃူတၢ်ဖိးန့ၣ်လီၤ. တၢ်အံၤပသ့ၣ်ညါနၢ်ပၢၢ်သ့လၢ ပဝဲပှၤစူၢ်က့ၤနာ်က့ၤဖိတၢ်တဖၣ် လၢခရံာ်အပူၤန့ၣ် ပမ့ၢ်နီၢ်တဂၤဃီ, တၢ်နာ်တမံၤဃီ, တၢ်မုၢ်လၢ်တမံၤဃီ, တၢ်ဒိးဘျၢထံတမံၤဃီ, ယွၤတဂၤဃီ, ပကစၢ်တဂၤဃီ, ဒီးတၢ်ခဲလၢာ်အပၢ်အဃိသတးဒီး ပအိၣ်တ့ၢ်လံဒီးပတၢ်ဃူတၢ်ဖိးလီၤ. အဃိ တၢ်အကါဒိၣ်န့ၣ်မ့ၢ်ပဘၣ်ဟံးဃာ်ဂၢၢ်ကျၢၤ ပတၢ်ဃူတၢ်ဖိးခီဖျိပာ်ဖျါထီၣ်ပတၢ်ထံၣ်ဒီးပတၢ်စူၢ်တၢ်နာ် လၢတလီၤပလိာ်သးတဖၣ်လၢတၢ်ဆီၣ်လီၤသး, တၢ်သူၣ်စူၤသးစူၤ, ဒီးတၢ်ဝံသးစူၤအပူၤန့ၣ်လီၤ. ပိာ်မုၣ်ပိာ်ခွါအတၢ်ကတိၤစံးဝဲလၢ ဒီပုၢ်ဝဲၢ်စီၤဟံးမ့ၢ်ကျၢၤ မူခိၣ်လီၤပှီၢ်ဆီၣ်ထီၣ်နၢၤ, အခီပညီမ့ၢ်တၢ်ဃူတၢ်ဖိး တၢ်သးလီၤပလိာ် တၢ်သးတဖျၢၣ်ဃီမ့ၢ်အိၣ်န့ၣ် တၢ်ဃၢတၢ်စူၤ တၢ်ဒိၣ်တၢ်မုၢ် ပဝံပစိာ်န့ၣ် ပမၤန့ၢ်တၢ်ညီကဒါလီၤ. အဃိ မူခိၣ်လၢအမ့ၢ်တၢ်ဒိၣ်တၢ်မုၢ်မ့ၢ်လီၤပှီၢ်ဒၣ်လဲာ် ပဆီၣ်ထီၣ်သကိးန့ၣ်လီၤ. တၢ်အံၤမ့ၢ်တၢ်ဃူတၢ်ဖိးအတၢ်မၤနၢၤန့ၣ်လီၤ. စံးကဒီးဝဲပဃူပဖိး ပမ့ၢ်အိၣ်ဃူအိၣ်ဖိးန့ၣ် ပကပူၤထီၣ်ပှီၢ်ထီၣ်လီၤ. တၢ်ဖိးစံးတၢ်န့ၣ် မ့ၢ်တၢ်အိၣ်ဒီးအသူၣ်သံၣ်အလၤကပီၤန့ၣ်လီၤ. အဃိတၢ်ဃူတၢ်ဖိး တၢ်ဖိးတၢ်ပှီၢ် မ့ၢ်တအိၣ်ဒီးပှၤန့ၣ် ပဒိၣ်ထီၣ်ထီထီၣ်တသ့ဘၣ်, ပဂုၤထီၣ်ပသီထီၣ်တသ့ဘၣ်န့ၣ်လီၤ. စံးထီၣ်ပတြၢၤ 133 အဆၢဖိ 1, ဒီပုၢ်ဝဲၢ်အိၣ်ဝဲဆိးဝဲလၢသးတဖျၢၣ်ဃီအံၤ ဂ့ၤဆံးဒိၣ်လဲၣ် ဒီးမုာ်ဆံးဒိၣ်လဲၣ် ဆံးဒိၣ်လဲၣ်န့ၣ် ကွၢ်ကွၢ်တက့ၢ်. မးသဲအဆၢဒိၣ် 5 အဆၢဖိ 9, ပှၤလၢအမၤဃူမၤဖိးတၢ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. စံးထီၣ်ပတြၢၤ 85 အဆၢဖိ 10, တၢ်ဘျုးတၢ်ဖှိၣ်ဒီးတၢ်မ့ၢ်တၢ်တီ တၢ်ဘျုးတၢ်ဖှိၣ်ဒီးတၢ်မ့ၢ်တၢ်တီဘၣ်သကိးလိာ်အသး, တၢ်တီတၢ်လိၤဒီးတၢ်ဃူတၢ်ဖိးနၢမူလိာ်အသးလီၤ. တၢ်ကတိၤလၢခံ, မိၢ်ပၢ်ဒီပုၢ်ဝဲၢ်လၢတၢ်အဲၣ်အီၤခဲလၢာ်သ့ၣ်ဧၢ, ထီလာ်အမုၢ်နံၤအံၤ အလီၢ်အိၣ်သပှၢ်ကတၢၢ်လၢပကြၢး ခံကွၢ်စီၤကွၢ်က့ၤပတၢ်အိၣ်မူ မ့ၢ်ပဒိးသူလီၤပသးလၢကစၢ်ယွၤအဂီၢ်လံဧါ. ဒ်သိးကစၢ်ယွၤသူပှၤကသ့အဂီၢ်, မ်ပကမ့ၢ်သးစၢ်လုၢ်ဒိၣ်ပှ့ၤဒိၣ်တဖၣ်လၢ အကူထီၣ်သိးထီၣ်ကသ့ၣ်ယီၤဖိအတၢ်ပနီၣ်လၢဒုးသ့ၣ်နီၣ်ထီၣ်က့ၤပှၤလၢအတၢ်မ့ၢ်တၢ်ဆီၣ်လီၤသး, တၢ်သူၣ်စူၤသးစူၤ, ဒီးတၢ်ဃူတၢ်ဖိးတက့ၢ်. 2 တံၤမသ့း အဆၢဒိၣ် 2 အဆၢဖိ 3. မ်ဒ်န့ၣ်ဒီးဒိးတၢ်နးတၢ်ဖှီၣ်ဒ်ယ့ၣ်ၡူးခရံာ်အသုးဖိလၢအဂ့ၤတဂၤအသိးန့ၣ်တက့ၢ်. မးသဲအဆၢဒိၣ် 11 အဆၢဖိ 29, ဟံးထီၣ်ယနီၣ်ထိးဘိလၢသုလိၤ, ဒီးမၤလိတၢ်လၢယၤတက့ၢ်. အဂ့ၢ်ဒ်အံၤ, ယသးစူၤ, ဒီးယသးဆီၣ်လီၤယသးလီၤ. မ်ကစၢ်ယွၤဆိၣ်ဂ့ၤအကလုၢ်အကထါ ဒီးဒုးနၢ်ပၢၢ်အါထီၣ်ပှၤလၢအကလုၢ်အကထါအတၢ်မ့ၢ်တၢ်တီ, ဒီးဆိၣ်ဂ့ၤပဝဲကိးဂၤန့ၣ်တက့ၢ်. တၢ်ဘျုး.